နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တၢ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်တခါ လၢ R2K အတၢ်ကစီၣ်, တၢ်ကစီၣ်တခါအံၤန့ၣ်ဒီး R2K ကွဲးဝဲဒၣ် အခိၣ်တီကကးအံၤ တဲဝဲဒၣ်လၢ KNU တဲဝဲလၢ လူၤပျဲၤကီၢ်ဆၣ်အပူၤ သုးကီၣ်ကးဟ့ၣ်ဆီၣ်သနံးလၢ တၢ်ထၢဆူၣ်သုးတၢ်သိၣ်လိအဂီၢ် အဝဲန့ၣ်ဒီး တၢ်လီၢ်တၢ်ကျဲလၢတၢ်ကဲထီၣ်ဝဲဒၣ်အသးန့ၣ် လၢလူၤပျဲၤတကပၤ, ဖဲန့ၣ်န့ၣ်ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဆီၣ်သနံးဝဲဒၣ် တၢ်ထၢဆူၣ်သုးတၢ်သိၣ်လိ, အခီပညီန့ၣ်ဒီး အဝဲဒၣ်မၤဃံးထီၣ်ဝဲဒၣ်လီၢ်ကဝီၤဖဲန့ၣ်န့ၣ် လၢပှၤသူၣ်စၢ်သးဘီၣ်ပှၤ လၢကဘၣ်လဲၤကဲသုးသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်န့ၣ်ဒီး R2K ကွဲးလီၤဝဲဒၣ်ဖဲတၢ်တနံၤညါအံၤ လါ December 12 သီ 2024 နံၣ်န့ၣ်လီၤ. အဝဲန့ၣ်ဒီး လီၤဂာ်ဘၣ်ယၤ ကမ့ၢ်ဝဲဒၣ်လၢသုးက့နီၣ်ဂံၢ်နွံတကပၤသုနၤ, အဝဲန့ၣ်ဒုး ယဆိကမိၣ်သး ကွၢ်ဖဲတၢ်လီၤဖျဲၣ်လီၤအိၣ် မၤဝဲဒၣ်မ့ၢ်န့ၢ်ဒီး မၤလၢတၢ်လီၢ်ကိးတၢ်ဒဲးလီၤ လၢသုးက့ကိးဘ့ၣ်ဒဲးလီၤ မ့မ့ၢ်တဲလိၤလိၤ. တၢ်ကစီၣ်အဝဲကွဲးကဒီးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်လၢ 2024 နံၣ် လါ December 11 သီအနံၤ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ဘိးဘၣ်ပာ်ဖျါဃာ်ဝဲလၢ သုးကီၣ်ကးအသုးကိးဝဲကညီကီၢ်စဲၣ် လူၤပျဲၤကီၢ်ဆၣ်အပူၤ ဒူသဝီ ဒီးကဝီၤဒ့ပၢပြးခိၣ်နၢ်တဖၣ်ဝံၤ ဟ့ၣ်ဆီၣ်သနံးဝဲလၢ တၢ်ကထၢန့ၢ်ဆူၣ်သုးသီ လၢတၢ်ထၢဆူၣ်သုးတၢ်သိၣ်လိနီၣ်ဂံၢ် 8 အဂီၢ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး ဘိးဘၣ်ပာ်ဖျါဝဲဒၣ်, ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်လီၢ်ခၢၣ်သးလီၤ. ပာ်ဖျါထီၣ်ဝဲဒၣ်တၢ်လီၢ်တၢ်ကျဲဖဲဖဲန့ၣ်န့ၣ် ပယီၤသုးကိးဝဲဒၣ်တၢ်အိၣ်ဖှိၣ် ကိးထီၣ်ဝဲဒၣ်ဒူသဝီခိၣ်နၢ်သ့ၣ်တဖၣ်န့ၣ်ဒီး ဆီၣ်သနံးဝဲဒၣ် လၢတၢ်ကထၢန့ၢ်ဆူၣ် အသုဝဲသ့ၣ်တဖၣ်န့ၣ် သုးသီ တဲဝဲဒၣ် တၢ်သိၣ်လိနီၣ်ဂံၢ် 8 အဂီၢ် တဲဝဲဒၣ်ကကးန့ၣ်. ဘၣ်သ့ၣ်ညါဖဲန့ၣ်န့ၣ်ဒုး ယဆိကမိၣ်သးပှၤလဲၤကဲသုးတအိၣ်ဘၣ်, အဃိသတးန့ၣ်ဒုး တၢ်ဘၣ်ပယီၤသုးတမုာ်ဘၣ်, ခီဖျိလၢပှၤတလဲၤကဲသုးနီတဂၤဘၣ်အဃိန့ၣ် မၤဝဲဒၣ်တဘၣ်ဘၣ်အဃိ ဂဲၤဝဲဒၣ်လၢကျဲကိးကပၤဒဲးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် KNU ပာ်ဖျါဃာ်ဝဲ လၢလါ December 10 သီအနံၤန့ၣ် သုးကီၣ်ကးဒုးယၤခိၣ် သုးခိၣ်ဒိၣ်စိ စိမ့အီၤ ကိးဝဲတၢ်အိၣ်ဖှိၣ်ဘၣ်ထွဲတၢ်ထၢဆူၣ်သုးဂ့ၢ်ဝီအဂီၢ်ဝံၤ တဲလီၤဝဲလၢဒူသဝီတဖၣ်လၢ တဆှၢထီၣ်သုးသီလၢအပူၤကွံာ် တၢ်ထၢဆူၣ်သုးနီၣ်ဂံၢ်တဖၣ် လ့ၤတက့ၢ်. တၢ်ကဘၣ်ဆှၢထီၣ်ဝဲသုးသီ လၢအစဲးခံကတၢၢ် လါ December 12 သီအနံၤန့ၣ်လီၤ. ဒ်န့ၣ် ဒ်သိးယတဲမုၢ်ကီၢ်န့ၣ်လီၤ. လၢအပူၤကွံာ်န့ၣ် တဲဝဲဒၣ်လၢ တၢ်ထၢဆူၣ်သုးသ့ၣ်တဖၣ် ပှၤနီၣ်ဂံၢ်နီၣ်ဒွးဖဲန့ၣ်န့ၣ် တဂၤမးတဲဝဲဒၣ်ပှၤတဆှၢထီၣ်ပှၤမံၤပှၤသၣ်လၢကလဲၤကဲသုးဘၣ်. အဃိသတးဒီးန့ၣ် ယဆိကမိၣ်သးနပှၤဖး သုးခိၣ်ပယီၤသုးခိၣ်စိမ့အီၤန့ၣ် ဘၣ်ဒီးမိၢ်မှံထီၣ်တၢ်နၤဧၢ, မိၢ်မှံထီၣ်တၢ်ဝံၤဘျီန့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်ဖျုးဖျုး, တဲဝဲဒၣ် December 12 သီအံၤန့ၣ် အစဲးခံကတၢၢ်လီၤ. တဲဝဲဒၣ်အခီပညီတၢ်တနံၤညါအံၤသ့န့ၣ် မ့ၢ်တၢ်ကစီၣ်မၤက့ၤသးကလီၤန့ၣ် မ့ၢ်ပှၤဆှၢထီၣ်န့ၢ်အီၤဂၤက့ဧါ, တဲတဘၣ်ဘၣ်နီၤ တၢ်တခါန့ၣ် မၤဆူၣ်ဒုးမၤဆူၣ်ဝဲဒၣ်လံနၤဧၢ. ဝံၤဘျီန့ၣ် တၢ်ကစီၣ်န့ၣ်ဒီး တဲကဒီးဝဲဒၣ်ကကအံၤ, ကရူၢ်တဘ့ၣ်န့ၣ် တၢ်ကဘၣ်ဟ့ၣ်ထီၣ်အပှၤတဂၤ လၢတၢ်ထၢဆူၣ်သုး သုးတၢ်သိၣ်လိနီၣ်ဂံၢ် 8 အဂီၢ်ဝံၤ တၢ်ဟ့ၣ်ထီၣ်မ့ၢ်တန့ၢ်ဘၣ်န့ၣ် တၢ်ကဘၣ်ဟ့ၣ်ဝဲလၢစ့ အကလီၢ်ကး 30, အခီပညီ အကလီၢ် 30 ကးန့ၣ်န့ၣ် အဂ့ၤတကးဘၣ် တၢ်လူၤပိာ်မၤထွဲမ့ၢ်တအိၣ်ဘၣ်န့ၣ် တၢ်ကဖီၣ်န့ၢ်ဆူၣ်လၢသုးတၢ်သိၣ်လိအဂီၢ်အဂ့ၤ တဲပျံၤတဲဖုးအဂ့ၤ ပာ်ဖျါဃာ်ဝဲန့ၣ်လီၤ. ပှၤဒ်န့ၣ် ပယီၤမၤထီၣ်အသကဲးပဝးနီၤ တဲဝဲဒၣ်လၢကရူၢ်တကရူၢ်န့ၣ် ပှၤကဘၣ်ဆှၢထီၣ်ဝဲဒၣ်ပှၤတဂၤ လၢကဘၣ်လဲၤကဲဝဲဒၣ်သုးတၢ်သိၣ်လိ ကဘၣ်လဲၤထီၣ်ဝဲဒၣ်သုးတၢ်သိၣ်လိနီၣ်ဂံၢ် 8 န့ၣ် တဲကဒီးဝဲဒၣ်ကကအံၤ ပှၤမ့ၢ်တလဲၤနီတဂၤဘၣ်ခီန့ၣ် ကအီၣ်လီၤဝဲဒၣ်လၢက့နၤဧၢ, တဲဝဲဒၣ် မ့ၢ်တန့ၢ်ဘၣ်န့ၣ် ကဘၣ်ဟ့ၣ်ဝဲစ့ အကလီၢ် 30 ကး တဲဝဲဒၣ် နထံၣ်ဧါန့ၣ် တဂၤန့ၣ် ကဘၣ်ဟ့ၣ်ဝဲဒၣ်အကလီၢ် 30 ကး 30 ล้าน 3 ล้าน ခီဝံသးစူၤ 3 ล้าน သၢကကွဲၢ်န့ၣ်သုန့ၣ် လၢစ့ပယီၤန့ၣ်လီၤ. လီၤလၢလၢစ့ယိၤဆံးအါလဲၣ်နၤ အတဘျုးဘၣ်က့ၤပှၤတဂၤ အဃိသတးန့ၣ် တဲဝဲဒၣ် ဟ့ၣ်မ့ၢ်တဟ့ၣ်စ့ဘၣ်ကဒီးန့ၣ် အခီပညီမၢပှၤဆှၢထီၣ်န့ၢ်ဝဲဒၣ်ကရူၢ်တဂၤ တကရူၢ်န့ၣ် ကဘၣ်လဲၤထီၣ်သုးတၢ်မၤလိနီၣ်ဂံၢ်ဃိးတဂၤ မ့ၢ်တန့ၢ်ဘၣ်ခီန့ၣ် ကဘၣ်ဟ့ၣ်စ့ တကရူၢ်န့ၣ် အကလီၢ် 30 လၢစ့ပယီၤ မ့ၢ်တန့ၢ်ကဒီးဘၣ်ခီန့ၣ် တဲဝဲဒၣ် ကမၤဝဲဒၣ်လၢအဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ တဲဝဲဒၣ် တၢ်ကဖီၣ်န့ၢ်ဆူၣ်လၢသုးတၢ်သိၣ်လိအဂီၢ် တဲပျံၤတဲဖုးဝဲဒၣ်န့ၣ်လီၤ. မၤဝဲဒၣ်လၢပှၤကညီမ့ၢ်တန့ၢ်ဘၣ် မၤလၢစ့သ့ၣ်သ့ၣ်, မၤလၢစ့မ့ၢ်န့ၢ်ဘၣ်ဒုးပျဲၢ်ဧၢ တဲဝဲဒၣ်တပျၢ်ဒီးပကဖီၣ်ဆူၣ်လီၤ. တိလၢတၢ်ခဲကျါဖီၣ်လၢတၢ်ခဲကျါလီၤ. တိလၢဒၢးပူၤဖီၣ်လၢဒၢးပူၤ, တိလၢဒဲပူၤဖီၣ်လၢဒဲပူၤလီၤ. တိလၢထံကျိပူၤဖီၣ်လၢထံကျိပူၤလီၤ. တိလၢလဲၤအိၣ်ပိာ်မုၣ်ဒီးဖီၣ်လၢလဲၤအိၣ်ပိာ်မုၣ်ဆၢကတီၢ်ခါလီၤ တဲဝဲဒၣ်. ပှၤတဖုအံၤ ပှၤ ဒူစဲးဃဲးကျါလီၤ အဝဲပယီၤ ပယီၤ ပယီၤ ဝံၤဘျီန့ၣ် ကွဲးကဒီးဝဲဒၣ်စံးကါအံၤ တဲဝဲဒၣ်လၢန့ၣ်အမဲာ်ညါ ပာ်ဖျါဃာ်ဝဲစ့ၢ်ကီးလၢ သုးကီၣ်ကးဟ့ၣ်ဆီၣ်သနံးဝဲ လူပျဲဝ့ၢ် ဒ်အမ့ၢ်ဝဲ ကဝီၤဒ့ကး ကဝီၤဒ့ဃး ပၢပြးခိၣ်နၢ်တဖၣ် ဒီး ထီၣ်ယွဲ ဝံၤဘျီန့ၣ် အ့နိၣ်သ့ပာ် ဝံၤဘျီန့ၣ် ကမီးလဲ ဝံၤဘျီန့ၣ် သၣ်ယၤကိ ဃုာ်ဒီးဒူသဝီ 12 ဖျၢၣ် ပၢပြးခိၣ်နၢ်တဖၣ်လၢ တၢ်ကထၢန့ၢ်ဆူၣ်သုးသီအဂီၢ်န့ၣ်လီၤ. အဝဲပာ်ပနီၣ်ဃာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အမံၤတဘျုးတီၤညါ အဃိသတးဒီးန့ၣ်ဒီး တၢ်လီၢ်တၢ်ကျဲလၢဘၣ်တၢ်ပာ်ဖျါဃာ်ဝဲဒၣ်သ့ၣ်တဖၣ်န့ၣ် ကဘၣ်ဆှၢထီၣ်ဝဲဒၣ်ပှၤသုးဖိသ့ၣ်တဖၣ် လၢကလဲၤမၤလိဝဲဒၣ်သုး အတၢ်သိၣ်တၢ်သီနီၣ်ဂံၢ်ဃိးန့ၣ်လီၤ. အဝဲန့ၣ်ဒုး မၤတဘၣ်လၢၤဘၣ် ပကဘၣ်ခိးကနၣ်ကွၢ်ကဒါက့ၤလီၤမ့ၢ် တၢ်ကမၤသးဒ်လဲၣ် မ့ၢ်ဖီၣ်ဝဲဒၣ်ချုးတနီၤလံဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်မၤက့ၤဝဲဒၣ်ကကလဲၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် တၢ်ဃုထံၣ်သ့ၣ်ညါကရၢသဘျ့တဖု လၢအမ့ၢ်ကီၢ်ပယီၤဂ့ၢ်ဝီ ဒီးတၢ်ဃုထံၣ်သ့ၣ်ညါတၢ်သဘံၣ်သဘုၣ်ကရၢ BACS အလါအီးကထိဘၢၣ် 19 သီအနံၤ တၢ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲလၢ တၢ်မၤမူထီၣ်တၢ်ထၢဆူၣ်သုးသဲစးတၢ်ဘျၢဝံၤအလီၢ်ခံ ကီၢ်ပယီၤဒီတဘ့ၣ် ပှၤလၢတၢ်ထၢန့ၢ်ဆူၣ်အီၤဒ်သုးသီ အိၣ်ထီၣ်ဝဲ 200 ဘျဲၣ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးတၢ်ကရၢကရိတဖုကိးဝဲဒၣ်အမံၤလၢ BACS တၢ်ကတိၤလၢလၢပှဲၤဟီန့ၣ်ဒီးတဲတဘၣ်ဘၣ်, အဝဲပာ်ဖျါထီၣ်ဝဲဒၣ်ဖဲလါအီးကထိဘၢၣ် 19 သီ October, November, December အတၢ်အံၤပာ်ဖျါဝဲဒၣ်ကအိၣ် 2 လါဃၣ်ဃၣ်လံမ့ၢ် တဲဝဲဒၣ်လၢခီဖျိလၢပယီၤတၢ်ထၢဆူၣ်ဝဲဒၣ်သုး လၢထံကီၢ်ဒီတဘ့ၣ်ပူၤန့ၣ် န့ၢ်ဝဲဒၣ်သုးနီၣ်ဂံၢ်န့ၣ် 200 ဘျဲၣ်လံက့နၤဧၢ တဲဝဲဒၣ်. ပှၤ 200 ဘျဲၣ်န့ၣ်ဒုး ယဆိကမိၣ်သးကချုးဝဲဒၣ်လၢကျဲကိာ်ဘိဒဲးလီၤ. တနီၤနီၤန့ၣ်ဒုး ယဆိကမိၣ်သးပှၤကဟဲမၤတၢ်လၢယိၤကီၢ်ဒီး ယိၤဖီၣ်ယိၤက့ၤဆှၢဒီးကအိၣ်တနီၤက့လီၤ. ယဆိကမိၣ်ဒ်န့ၣ် ဘၣ်မနုၤအဃိသတးလၢအပူၤကွံာ်ပထံၣ်ဘၣ် လၢဖဲလဲၣ်တပၤလဲၣ် မ့ၢ်လၢသုးက့လွံၢ်ခွါ တဲဝဲဒၣ် မၢပှၤထီၣ်ချံပှၤဂဲၤကလံၣ်န့ၢ်အီၤထံၣ်န့ၣ် ထူၣ်ဖျဲးတဘျုးဂၤညါ အဃိသတးဒီးန့ၣ်ဒီး ယဆိကမိၣ်သးကမၤဝဲဒၣ်ကိးမံၤကိးက့လီၤ. ယိၤ ဒ်သိးဒီးပှၤမၤညၣ်ဒိၣ်ဒံး လၢယိၤတၢ်ကစီၣ်ဖဲအံၤတဲပၠးဂုာ်တံၤသကိးသ့ၣ်တဖၣ်န့ၣ် ပှၤမၢလဲၤကဲသုးလံနသ့ၣ်ညါ တၢ် 20 အဂၤ 20 ဘျဲၣ် 27 ဂၤဃီန့ၣ် လီၤမၢ်ပုၢ်ကလာ် ယဆိကမိၣ်သးပှၤမၢကဲသုးလံ. အဃိသတးဒီးန့ၣ် ယဆိကမိၣ်သးဒ်သိးဒ်ယတဲန့ၣ် ကမၤဝဲဒၣ်ကျဲကိးဘိဒဲးလီၤ. ကွၢ်ဖဲကန့ၢ်န့ၣ်လီၤ. တၢ်လီၤဖျဲၣ်တၢ်လီၤဟိမနုၤမတၤမ့ၢ်အိၣ်ဧါ မ့ၢ်ကၠီၤသူဧါ မ့ၢ်ကၠီၤဝါဧါ နးမလဲၣ်ဘူး တၢ်လၢပယီၤန့ၣ် ပှၤလဲၤကဲမုာ်ဧါတမုာ်ဧါတသ့ၣ်ညါဘၣ်. အဃိသတးဒီးန့ၣ်ဒီး အဝဲဒ်သိးဒီးအသုးနီၣ်ဂံၢ်သ့ၣ်တဖၣ်န့ၣ် ကလၢကပှဲၤအဂီၢ်န့ၣ်မၤလီၤ. ဒီးပထံၣ်ဘၣ်စ့ၢ်ကီးလၢရခၢၣ်ကီၢ်န့ၣ် လွဲန့ၢ်ကွဲန့ၢ်ဝဲဒၣ်ပှၤကီၤလၤရိဟင်ဂျာသ့ၣ်တဖၣ်န့ၣ် တဲဝဲဒၣ်ကိးမံၤကိးက့ လၢပကဟ့ၣ်သု တၢ်လီၢ်တၢ်ကျဲဧါ မ့ၢ်မတၤဒ်လဲၣ် ကီၢ်ပယီၤအလံၤဧါဒ်န့ၣ် အဃိသတးဒီးန့ၣ်ဒီး ပှၤတနီၤဒီးနာ်အီၣ်ဝဲကဲပယီၤသုးတအိၣ်ဒီးက့ အဃိသတးဒီးန့ၣ်ဒီး မၤဝဲကိးမံၤကိးက့လီၤ. ကတၢၢ်ကတၢၢ်န့ၣ် ဆိကမိၣ်တမ့ၢ်လၢကဟ့ၣ်ဝဲဒၣ်တၢ်နီတမံၤဘၣ်ယဲၢ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ R2K ကွဲးဃာ်ဝဲဒၣ်ဖဲတၢ်တနံၤညါအံၤ ယဟံးန့ၢ်ဒီးယဟဲဖးဒီးတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.